ဒိၣ်ကတၢၢ်န့ၣ် အိၣ်ဝဲဒၣ်ယဲၢ်မျိုး, တၢ်ယဲၢ်မျိုးန့ၣ် မ့ၢ်ဝဲဒၣ်န့ၣ် ဘုရား, တရား, သံဃာ, မိၢ်တပါး, တၢ်သရၣ်န့ၣ် ပမ့ၢ်ကွၢ်ဝဲဒၣ်န့ၣ် ကျေးဇူးတရား ဒိၣ်ကတၢၢ်ဝဲဒၣ်လီၤန့ၣ် အဃိန့ၣ် ကိးဝဲဒၣ်လၢအနန္တလီၤ. အနန္တောအနန္တန့ၣ် အိၣ်ဝဲဒၣ်ယဲၢ်ပၢ်, အိၣ်ဝဲဒၣ်ပှဲၤပၢ်လဲၣ် ယဲၢ်ပၢ်, နဂၤမုၢ်နဂၤခွါသ့ၣ်, အနန္တောအနန္တယဲၢ်ပၢ်န့ၣ် နဂၤမုၢ်နဂၤခွါသ့ၣ်, ပမ့ၢ်သ့ၣ်ညါဝဲဒၣ်အဂုဏ်ကျေးဇူး, ပမ့ၢ်နီၣ်ဝဲဒၣ်အတၢ်ဘျုးတၢ်ဖှိၣ်န့ၣ် နဂၤမုၢ်နဂၤခွါသ့ၣ်နီၤ, ပလဲၤတပၣ်ဂ့ၤတပၣ်ဂ့ၤန့ၣ် တဲဝဲဒၣ်နီၤ, တၢ်ကီတၢ်ခဲန့ၣ် ပူၤဖျဲးန့ၢ်ဝဲဒၣ်ပှၤလီၤ. မၤတကးဒံးဘၣ် နဂၤမုၢ်နဂၤခွါသ့ၣ်နီၤ, ဘၣ်ဆဲးလၢပဖံးအီၣ်မၤအီၣ်နီၤ, စီးပွားရေး ကြီးပွားရေး ခဲလၢာ်ခဲဆ့န့ၣ် တဲဝဲဒၣ်နီၤ, ဘၣ်ဆဲးဒီးဝဲဒၣ်လၢပမိၢ်ပပၢ်အဂုဏ်ကျေးဇူးတရားန့ၣ် တဲဝဲဒၣ် ပမ့ၢ်နီၣ်ဝဲဒၣ်န့ၣ် တဲဝဲဒၣ် တၢ်လၢတၢ်ပှဲၤလၢပဂီၢ်န့ၣ် အိၣ်ဝဲဒၣ်လီၤန့ၣ်, ယွၤဒိၣ်ကစၢ်ကျီန့ၣ် နဂၤမုၢ်နဂၤခွါသ့ၣ် အတိအကျဟီဝဲဒၣ်ဒ်န့ၣ်, ဘၣ်မနုၤလဲၣ်န့ၣ်နီၤ, ပမိၢ်ပပၢ်န့ၣ် နဂၤမုၢ်နဂၤခွါသ့ၣ် ဘၣ်မနုၤလဲၣ် ပဘၣ်တဲလၢ ကျေးဇူးတရား ဒိၣ်ဝဲဒၣ်န့ၣ်, ပမ့ၢ်ကွၢ်ဝဲဒၣ်ဒ်သိး ပခိၣ်ကစၢ်ယွၤဟီဝဲဒၣ်န့ၣ် ဒုက္ခ နာနာ သုပဋိကာရ ဝဒါမိ ကတမ ဒွေန မာတုစ ပိတုစ တဲဝဲဒၣ်, လောကကြီးအတွင်းမှာ တဲဝဲဒၣ်နီၤ, ကျေးဇူး စပယ် စညါသော်လည်းပဲ ကျေးဇူး စပယ် စညါသော်လည်းပဲ မကုန်နိုင်တဲ့ ပုဂ္ဂိုလ်ဆိုတာ နှစ်ယောက်ရှိတယ် အဃိန့ၣ်, ဖဲလီကးတဘ့ၣ်ခိၣ်ချၢန့ၣ် နဂၤမုၢ်နဂၤခွါသ့ၣ်နီၤ, တၢ်ဘျုးတၢ်ဖှိၣ်န့ၣ် ပစံးဘျုးစံးဖှိၣ်, သနာ်က့သ့ၣ်န့ၣ် နဂၤမုၢ်နဂၤခွါသ့ၣ် လီၤတိာ်ဝဲဒၣ်တသ့ဘၣ်န့ၣ်နီၤ, အိၣ်ဝဲဒၣ်ပှၤကညီခံဂၤလီၤ. ပှၤကညီခံဂၤန့ၣ် မ့ၢ်ဝဲဒၣ်မတဂၤလဲၣ်န့ၣ်, ပမ့ၢ်ဃုသ့ၣ်ညါဝဲအဂံၢ်ကနၤအခီၣ်ထံးန့ၣ် မ့ၢ်ဝဲဒၣ်ဒီးမိၢ်ဒီးပၢ်လီၤ. ကဲမိၢ်ပၢ်ခံဂၤန့ၣ် နဂၤမုၢ်နဂၤခွါသ့ၣ် လၢဖိဖီခိၣ်န့ၣ် တၢ်ဘျုးတၢ်ဖှိၣ်န့ၣ် ဒိၣ်ဝဲတဒိၣ်ဝဲဂီၢ်ဧါ. ဒိၣ် နဂၤမုၢ်နဂၤခွါသ့ၣ် ဒိၣ်ဝဲအဃိဝဲန့ၣ် နလီၤက့ၤအကျေးဇူးတရား, နစံးဘျုးစံးဖှိၣ်တလဲၤသ့ၣ်နါမ့ၢ်က့ၤသ့ၣ်န့ၣ် လီၤတိာ်ဝဲဒၣ်တသ့ဘၣ်. အဃိန့ၣ် လီၤတိာ်ဝဲဒၣ်တသ့ဘၣ်အဃိန့ၣ် နဂၤမုၢ်နဂၤခွါသ့ၣ် လၢပဖီခိၣ်န့ၣ် ပမိၢ်ပပၢ်န့ၣ် ကျေးဇူးတရားဒိၣ်မးလီၤန့ၣ် ပကဘၣ်သ့ၣ်ညါဝဲဒၣ်န့ၣ် ဘၣ်မနုၤလဲၣ် နဂၤမုၢ်နဂၤခွါသ့ၣ် ကျေးဇူးတရားဒိၣ်ဝဲဒၣ်ဒ်လဲၣ် ဒ်သိးဝဲဒၣ် ပယွၤဒိၣ်ကစၢ်ကျီစဲးဟီဝဲဒၣ်ဒ်လဲၣ်န့ၣ် တဲဝဲဒၣ်နီၤ, ဘဟုပကာရ ဘိက္ခဝေ မာတာပိတရော တဲဝဲဒၣ်နီၤ, မိၢ်ပၢ်ခံဂၤအံၤန့ၣ် လၢဖိဖီခိၣ်န့ၣ် ကျေးဇူးတရား တၢ်ဘျုးတၢ်ဖှိၣ်ဒိၣ်ဝဲဒၣ်ဝဲလီၤ. ဒိၣ်ဝဲဒၣ်အဃိမ့ၢ်န့ၣ် ပတဲပၠးဘၣ်ဂ့ၤမးတလၢာ်ဘၣ်, အတၢ်ဘျုးတၢ်ဖှိၣ်ဝဲန့ၣ် အဃိန့ၣ် ပတဲပၠးဘၣ်တလၢာ်ဘၣ်န့ၣ် ကိးဝဲဒၣ်လၢအနန္တလီၤန့ၣ်. အဃိမ့ၢ်န့ၣ် နဂၤမုၢ်နဂၤခွါသ့ၣ် ပမိၢ်ပပၢ်အံၤန့ၣ် လၢဖိဖီခိၣ်န့ၣ် နဂၤမုၢ်နဂၤခွါသ့ၣ် ကဲပှၤမ့ၢ်စံးသ့န့ၣ် ကျေးဇူးတရားဒိၣ်ဝဲတဒိၣ်ဘၣ်ဂီၢ်ဧါ. တၢ်ဘျုးတၢ်ဖှိၣ်အါဂီၢ်တအါဘၣ်ဂီၢ်ဧါ. အါဝဲဒၣ်လီၤ. နဂၤမုၢ်နဂၤခွါသ့ၣ် အါဝဲဒၣ်ဒ်လဲၣ်န့ၣ်န့ၣ် နဂၤမုၢ်နဂၤခွါသ့ၣ်နီၤ, ယွၤဒိၣ်ကစၢ်လီၤန့ၣ် အဝဲစဲးဟီဝဲဒၣ် အပတက ပောတက ဣမသ ကာယသ ဒသိန္ဒရော တဲဝဲဒၣ် အဝဲစံး အပတက အမေဖြစ်တဲ့ ပုဂ္ဂိုလ်ဘက်က နှုတ်ချို တိုက်ကျွဲ အသက်ပေးပြီးတော့ မွေးမြူလာခဲ့ရတယ် တဲဝဲဒၣ်နီၤ, ပမိၢ်န့ၣ် နဂၤမုၢ်နဂၤခွါသ့ၣ်နီၤ, လၢဖိဖီခိၣ်န့ၣ် ကျေးဇူးတရားဒိၣ်ဧါတဒိၣ်ဧါန့ၣ် နဂၤမုၢ်နဂၤခွါလၢ တခီလၢအိၣ်ဖျဲၣ်လီၤဝံၤန့ၣ် သုဆိကမိၣ်ကွၢ်နီၤ, အိၣ်ဖျဲၣ်လီၤန့ၣ် ဖိတဂၤန့ၣ် နဂၤမုၢ်နဂၤခွါသ့ၣ်နီၤ, ဒ်သိးဝဲဒၣ်နီၤ တၢ်ကီတၢ်ခဲ တၢ်ဖှီၣ်တၢ်နးတအိၣ်ဘၣ်အသိးန့ၣ် မိၢ်ပၢ်န့ၣ် ဟ့ၣ်လီၤအသးတမူလၢအဖိဃိလီၤ. ဟ့ၣ်လီၤအသးတမူလၢအဖိဃိန့ၣ် နဂၤမုၢ်နဂၤခွါသ့ၣ် ဒ်သိးကဒိၣ်ထီၣ်ဝဲဒၣ်အဂီၢ်, ဒ်သိးဝဲတၢ်ကီတၢ်ခဲ ကပူၤဖျဲးဝဲန့ၣ် ကွၢ်ဒုးအီၣ်ဒုးအီဝဲဒၣ်လီၤ. လုၢ်လီၤအီၣ်ဝဲဒၣ်ယၤဒီး အဃိမ့ၢ်န့ၣ် နဂၤမုၢ်နဂၤခွါသ့ၣ် ပမိၢ်ပပၢ်န့ၣ် ပမ့ၢ်ဆိကမိၣ်ကွၢ်ဃဲးဃဲးန့ၣ် နဂၤမုၢ်နဂၤခွါသ့ၣ် လၢပဖီခိၣ်န့ၣ် ကျေးဇူးတရားဒိၣ်ဝဲတဒိၣ်ဘၣ်ဂီၢ်ဧါ. ကျေးဇူးတရားဒိၣ် နဂၤမုၢ်နဂၤခွါသ့ၣ် ပကဘၣ်တိၢ်နီၣ်မၤနီၣ်န့ၢ်ယၤန့ၣ်နီၤ. အဃိမ့ၢ်န့ၣ် နီၢ်မ့ၢ်ဒီး ပောတက တဲဝဲဒၣ် အဖေဖြစ်တဲ့ ပုဂ္ဂိုလ်ဘက်က စားစရာ သောက်စရာတွေ တဲဝဲဒၣ်နီၤ စားပွဲပြီးတော့ ကျွေးမွေးစောင့်ရှောက်လာခဲ့ရတယ် ကဲသိးလၢပၢ်တကပၤန့ၣ် ဒ်သိးဝဲဒၣ်ဖိအီၣ်ဝဲဒၣ် ဖိကအီၣ်ဝဲဒၣ်အဂီၢ်သိးန့ၣ် ဒ်သိးဝဲဒၣ်ဖိတဂၤန့ၣ် နဂၤမုၢ်နဂၤခွါသ့ၣ် ကကဲထီၣ်ဝဲဒၣ်ပှၤကညီစိၤဃၣ်လၢအဂ့ၤသိးန့ၣ် ဟးဃုဝဲဒၣ်တၢ်အီၣ်တၢ်အီသဲးမနုၤသဲး, ဃုန့ၢ်ဒၣ်ဝံၤဘျီန့ၣ် တဂၤမုၣ်တဂၤခွါသ့ၣ် ကွၢ်ဒိၣ်ထီၣ်ဝဲဘျီန့ၣ် လုၢ်လီၤအီၣ်ဝဲဒၣ်လီၤ. ကဲ အဃိမ့ၢ်န့ၣ် ပမ့ၢ်ဆိကမိၣ်ကွၢ်ခဲခဲန့ၣ် ပမိၢ်ပပၢ်န့ၣ် တဂၤမုၣ်တဂၤခွါသ့ၣ် လၢဖိဖီခိၣ်န့ၣ် ကျေးဇူးတရားဒိၣ်ဝဲတဒိၣ်ဝဲခီဧါ. ကျေးဇူးတရားဒိၣ်ဝဲဒၣ်လီၤ တဂၤမုၣ်တဂၤခွါသ့ၣ်, ပကဘၣ်တိၢ်နီၣ်မၤနီၣ်န့ၢ်ယၤန့ၣ် မ့ၢ်ဧါ. အဃိမ့ၢ်န့ၣ် တဂၤမုၣ်တဂၤခွါသ့ၣ် မၤတကးဘၣ် ဣမဿ ကာယသန္ဓသိန္ဒြော, ဖယါန့ၣ် အဝဲစဲးဟီပၠးဝဲဒၣ် လောကကြီးအတွင်းမှာ တဲဝဲဒၣ် တတ်စရာတွေ သိစရာတွေ သင်ပြပေးခဲ့တယ် ဆင်းရဲကောင်းသမားကော ထားကို အပ်နှံပြီးတော့ ပညာတတ်မြောက်အောင်ကိုလည်းပဲ သင်ပြပေးခဲ့တယ်. အဃိန့ၣ် မၤတကးဒံးဘၣ် တဂၤမုၣ်တဂၤခွါသ့ၣ်, ပဖိပလံၤန့ၣ် တဂၤမုၣ်တဂၤခွါသ့ၣ်, ဒ်သိးအတၢ်သ့ၣ်ညါကအိၣ်ဝဲဒၣ်န့ၣ် မိၢ်ပၢ်န့ၣ် တဂၤမုၣ်တဂၤခွါသ့ၣ် မၤလိဝဲဒၣ်အီၤလီၤ. နဲၣ်ဝဲဒၣ်အကျဲလၢအဂ့ၤလီၤ. မ့ၢ်ဧါ, နဲၣ်ကွၢ်တနဲၣ်ဘၣ်ခီဧါ. ဒ်သိးဝဲဒၣ်အတၢ်သ့ၣ်ညါ အတၢ်နၢ်ပၢၢ်ကအိၣ်ထီၣ်ဝဲဒၣ်အသိးန့ၣ် တဂၤမုၣ်တဂၤခွါသ့ၣ်, မိၢ်ပၢ်ခံဂၤန့ၣ် မၤလိဝဲဒၣ်လီၤ. မၤလိဘၣ်တမၤလိဘၣ်ခီဧါ. မၤလိမၤတကးဒံးဘၣ် တဂၤမုၣ်တဂၤခွါန့ၣ် ဖိတဂၤန့ၣ် ဒ်သိးဝဲဒၣ်ဒိၣ်ထီၣ်ဝဲဒၣ် ဆူညါဆူညါအသိးန့ၣ် ဒ်သိးဝဲဒၣ်တၢ်ဃံတၢ်လၤတၢ်လၢတၢ်ပှဲၤ တၢ်လဲၤထီၣ်လဲၤထီကအိၣ်ဝဲဒၣ်အသိးန့ၣ် တဂၤမုၣ်တဂၤခွါသ့ၣ် လၢသရၣ်သမါလၢအဂ့ၤလၢ သရၣ်သမါ လၢသရၣ်သမါဂ့ၤကျါန့ၣ်ယၤဒီး လၢပှၤသူၣ်ထီၣ်ဖိကျါန့ၣ် တဂၤမုၣ်တဂၤခွါသ့ၣ် တလဲၤပာ်ဝဲဒၣ်ယၤ, လဲၤပာ်ဝဲဒၣ်လီၤ. မ့ၢ်ဧါ. အဃိမ့ၢ်န့ၣ် တဂၤမုၣ်တဂၤခွါသ့ၣ်, ပမ့ၢ်ဃုသ့ၣ်ညါဝဲဃဲးဃဲးန့ၣ် တဂၤမုၣ်တဂၤခွါသ့ၣ် မိၢ်ဒီးပၢ်ခံဂၤန့ၣ် တဂၤမုၣ်တဂၤခွါသ့ၣ် ကျေးဇူးတရားဒိၣ်ဝဲတဒိၣ်ဝဲခီဧါ. ဒိၣ် တဂၤမုၣ်တဂၤခွါသ့ၣ်, ကျေးဇူးတရားဒိၣ်မးလီၤ တဂၤမုၣ်တဂၤခွါသ့ၣ်, မ့ၢ်ဧါ. ပမ့ၢ်ကွၢ်ဒ်သိးပယီၤဒိၣ်ကစၢ်ကျီဃီန့ၣ်ဧါဒီး အဃိမ့ၢ်န့ၣ် အပတက ဖိသက ဣမဿ ကာယသန္ဓသိန္ဒြော. အဃိမ့ၢ်န့ၣ် တဂၤမုၣ်တဂၤခွါသ့ၣ် ပှၤကညီလၢကွၢ်လုၢ်အီၣ်မိၢ် ကွၢ်လုၢ်အီၣ်ပၢ် သ့ၣ်ညါဝဲအမိၢ်ပၢ်ကျေးဇူး သ့ၣ်ညါဝဲဒၣ်အမိၢ်ပၢ်တၢ်ဘျုးန့ၣ် မ့ၢ်ဝဲဒၣ်လၢပှၤဂ့ၤဖိလီၤ. ဖယါန့ၣ်ဃီဝဲဒၣ်ယၤန့ၣ် တဂၤမုၣ်တဂၤခွါသ့ၣ်, ကဲ ပဝဲဒၣ်ဒီးမ့ၢ် ပတဘၣ်သးကဲပှၤဂ့ၤဖိယၤ, ဘၣ်သးကဲဂီၤ တဘၣ်သးကဲဘၣ်ခီဧါ. မ့ၢ်ဘၣ်သးကဲန့ၣ် တဂၤမုၣ်တဂၤခွါန့ၣ် ပဘၣ်သ့ၣ်ညါဝဲဒၣ်မတၤဒုတမံၤလဲၣ်. ဘၣ်သ့ၣ်ညါဝဲဒၣ် မိၢ်ပၢ်ကျေးဇူး တဲကိးဂၤဒဲး. မ့ၢ်ဝံၤဒီးန့ၣ် ဘၣ်သ့ၣ်ညါဝဲဒၣ် မိၢ်ပၢ်တၢ်ဘျုးတၢ်ဖှိၣ်, ဘၣ်သ့ၣ်ညါဂီၤ တဘၣ်သ့ၣ်ညါဘၣ်ခီဧါ. ဘၣ်သ့ၣ်ညါ, ခဲပသ့ၣ်ညါဝဲဒၣ်မိၢ်ပၢ်ကျေးဇူး, ပသ့ၣ်ညါဝဲမိၢ်ပၢ်တၢ်ဘျုးမး, ပမၤဘူၣ်န့ၢ်အီၤကဲလီၤ, တမ့ၢ်ဧါ. ပမ့ၢ်တသ့ၣ်ညါဘၣ် ပမ့ၢ်တနီၣ်သုမၤကကဲဧါ. အံၤခဲအံၤ ပသ့ၣ်ညါမိၢ်ပၢ်ကျေးဇူး ပသ့ၣ်ညါမိၢ်ပၢ်တၢ်ဘျုး ပမၤဘူၣ်မၤဘါန့ၢ်အီၤတၢ်အံၤ တဂၤမုၣ်တဂၤခွါသ့ၣ်, ပဝဲဒၣ်ရဲၣ် ပှၤလၤအၢဂီၢ် ပှၤဂ့ၤဖိဂီၢ်ဧါ. တဲမ့ၢ်ဒိၣ်ပှၤဂ့ၤဖိဂီၢ်ဧါ ပှၤလၤအၢဘၣ်. မ့ၢ်တတဲဘၣ်တဂၤန့ၣ် ဘၣ်လဲၣ် မ့ၢ်တဲအီၤန့ၣ် လၤအၢလံ, တမ့ၢ်, သုဘၣ်သးဂၤအံၤဧါ. တဂၤမုၣ်တဂၤခွါသ့ၣ်နီၤ, ပတဲန့ၣ်ညီလီၤ ပမၤန့ၣ်ကီ, တဂၤမုၣ်တဂၤခွါသ့ၣ်နီၤ, ပှၤကညီလၢကသ့ၣ်ညါမိၢ်ပၢ်တၢ်ဘျုးတညီဘၣ် တဂၤမုၣ်တဂၤခွါသ့ၣ် တမ့ၢ်ဧါ. အဃိမ့ၢ်န့ၣ် ပတဂၤမုၣ်တဂၤခွါသ့ၣ် လူတော်လူကောင်း ဖြစ်ချင်လို့ရှိရင် တဲဝဲဒၣ်နီၤ မိဘကို လုပ်ကျွေးပါ. အဃိမ့ၢ်န့ၣ် ပမ့ၢ်ဘၣ်သးကဲဘၣ်သးလၢပှၤကညီအဂ့ၤအဝါန့ၣ် တဂၤမုၣ်တဂၤခွါသ့ၣ် ပမိၢ်ပပၢ်န့ၣ် ပဘၣ်ကွၢ်ဒုးအီၣ်ဒုးအီဝဲဒၣ်လီၤ. ပဘၣ်သ့ၣ်ညါဝဲဒၣ်အကျေးဇူးတရား, ပဘၣ်သ့ၣ်ညါဝဲဒၣ်အတၢ်ဘျုးတၢ်ဖှိၣ်လီၤ. တဲဝဲဒၣ် မ့ၢ်ဧါ. အဃိမ့ၢ်န့ၣ် တဂၤမုၣ်တဂၤခွါသ့ၣ် ယွၤဒိၣ်ကစၢ်ယွၤန့ၣ် ဝဲစဲးဃီဝဲဒၣ် ကလဲၤခီလဲၣ်န့ၣ် တဂၤမုၣ်တဂၤခွါသ့ၣ် ယော ဘိက္ခာပရိယိသေတဝါ ဘောဇတိ သော ဗဟုံ ပုညပသဝတီ။ ယော အကြိမ် သ လိမ္မာသမိ လိမ္မာသည့် ဘိက္ခာ ထမင်းကို ပရိယိသေတဝါ ဆါညီ ပြေး၍ ဘောဇတိ လုပ်ကျွေးပြုစု၏။ သော ထို သ လိမ္မာသမိ လိမ္မာသည့် ဗဟု များစွာကုန်သော ပုည ကုသိုလ်တရားတို့ကို ပသန္တိ ပွားများကြလင်ကုန်၏။ အဃိမ့ၢ်န့ၣ် တဂၤမုၣ်တဂၤခွါသ့ၣ်နီၤ, ပမိၢ်ပပၢ်န့ၣ် တဂၤမုၣ်တဂၤခွါသ့ၣ်နီၤ, အမဲာ်မူသးဝးအိၣ်ဝဲဒၣ်မ့ၢ်ဂ့ၤဂ့ၤ, အိၣ်မူခါန့ၣ်မ့ၢ်ဂ့ၤဂ့ၤ, က့ၤတလီၤဝဲဒၣ်သံသရၣ်အကျါန့ၣ်မ့ၢ်ဂ့ၤဂ့ၤ, တဲဝဲဒၣ်တကးမုၢ်တကးခွါသ့နီၤ, ပမ့ၢ်ကွၢ်ဒုးအီၣ်ဒုးအီဝဲဒၣ်လၢအဂ့ၤလၢအဝါန့ၣ် တကးမုၢ်တကးခွါသ့, ပကန့ၢ်ဘၣ်ဝဲဒၣ်မနုၤဒုတမံၤလဲၣ်. သောတု သားလိမ္မာ သမီးလိမ္မာ သည် ဖူးမြတ်စွာကုန်သော ပုညကုသိုလ်တရားတို့ကို ဘာသာဝင်တည် တိုးပွားစေတတ်၏. ပမိၢ်ပပၢ်န့ၣ် တကးမုၢ်တကးခွါသ့, ပမ့ၢ်ကွၢ်ဒုးအီၣ်ဒုးအီ, အမ့ၢ်မူသးပမ့ၢ်ကွၢ်ဒုးအီမ့ၢ်ဂ့ၤဂ့ၤ, က့ၤတလီၤဝဲဒၣ်န့ၣ် ပမ့ၢ်နီၣ်ဝဲဒၣ်အကုန်ကျေးဇူး, ပမ့ၢ်နီၣ်ဝဲဒၣ်အတၢ်ဘျုးတၢ်ဖှိၣ်န့ၣ် ပကဲဝဲဒၣ်ပှၤဖိပှၤလံၤတဖၣ်န့ၣ် တနံၤဝံၤတနံၤဝံၤန့ၣ် တကးမုၢ်တကးခွါသ့, လၢပဂီၢ်န့ၣ် တၢ်လဲၤထီၣ်လဲၤထီအိၣ်ဝဲဒၣ်လီၤ. တၢ်ဘူၣ်ချံဘါချံဒဲး တနံၤဝံၤတနံၤ တလါဝံၤတလါန့ၣ် ဂုၤထီၣ်အါထီၣ်န့ၢ်ဝဲဒၣ်ပှၤလီၤ. ဖဲန့ၣ်ဟီဝဲဒၣ်ယၤန့ၣ် တကးမုၢ်တကးခွါသ့, ကဲတၢ်လဲၤထီၣ်လဲၤထီန့ၣ် ပဘၣ်သးခီ တဘၣ်သးဝဲခီဧါ. အဃိမ့ၢ်န့ၣ် တၢ်ဘူၣ်ချံဘါချံန့ၣ် တကးမုၢ်တကးခွါသ့, ပဘၣ်သးခီ တဘၣ်သးဝဲခီဧါ. ပမ့ၢ်ဘၣ်သးန့ၣ် ပဘၣ်မၤဝဲဒၣ်မတၤဒုတမံၤလဲၣ်. ဘၣ်နီၣ်ဝဲဒၣ်မိၢ်ပၢ်ကျေးဇူး, မိၢ်ပၢ်မ့ၢ်တအိၣ်န့ၣ် မ့ၢ်ဧါ. ပမိၢ်ပၢ်မ့ၢ်သံန့ၣ် တကးမုၢ်တကးခွါသ့, ပဘၣ်မၤန့ၢ်အီၤဒ်လဲၣ်. ဘၣ်မၤဘူၣ် တကးမုၢ်တကးခွါသ့, တမ့ၢ်ဧါ. တနီၤတဲဒၣ်ဟၢ တၢ်သံန့ၣ်ဝံၤတဝံၤလီၤ တဲဝဲဒၣ်, တၢ်သံဒီးတၢ်လီၤမၢ်အီၤ တဲဝဲဒၣ်, လွဲၢ်လံ, တကးမုၢ်တကးခွါသ့, မ့ၢ်ဧါ. ကလၤအၢဃီဧါ, ကဂ့ၤဃီဧါ. တၢ်ဆိကမိၣ်ဝဲ ပမ့ၢ်ဆိကမိၣ်န့ၣ် ကလၤအၢကဂ့ၤဃီဧါ. တကးမုၢ်တကးခွါသ့, မ့ၢ်ဧါ. ပမ့ၢ်ကွၢ်ဒီးယွၤဒိၣ် သုမ့ၢ်တနာ်အီၤန့ၣ် သုစၢ်ပၠးဝဲ တကးမုၢ်တကးခွါသ့, သုမ့ၢ်ဘၣ်သးသုကဲဒိၣ်ကဲထီန့ၣ် ခါလက်တွေ့ သုမိၢ်သုပၢ်န့ၣ် သုကွၢ်ဒုးအီၣ်ဒုးအီဘၣ်တဂၤ ကျေးဇူးစံးဒီးန့ၣ် ပြည့်မးတဂ့ၤ တကးမုၢ်တကးခွါသ့. ခါကန့ၣ် တကးမုၢ်တကးခွါသ့, ခါကန့ၣ် ပမ့ၢ်ကွၢ်ဝဲဒၣ်ထံကီၢ်န့ၣ် တၢ်ကီတၢ်ခဲအါလီၤန့ၣ် အါဝဲမနုၤဒုမံၤန့ၣ် သုသ့ၣ်ညါ တသ့ၣ်ညါဘၣ် တကးမုၢ်တကးခွါသ့, တမ့ၢ်ဧါ. ဘၣ်မနုၤပတသ့ၣ်ညါဘၣ်န့ၣ် ပအိၣ်အမူမဲာ်မးမဲာ်ယါနီၤ. ခါကန့ၣ် တကးမုၢ်တကးခွါသ့, တၢ်လၢ ခင်ဘိကြီး န့ၣ် အိၣ်ပၢ် 10, အိၣ်ဝဲဘၣ်လဲၣ်, ပၢ် 10, တကးမုၢ်တကးခွါသ့, တမ့ၢ်ဧါ. တၢ်လၢ ခင်ဘိကြီး မ့ၢ်န့ၣ် စးလၢဖယါ ပစကဗုဒ္ဓနီၤ, တကးမုၢ်တကးခွါသ့, မိၢ်ဒီးပၢ် မ့ၢ်ဂီၢ်န့ၣ်ယါ ကျေးဇူးစံးတယါဒီး ဒ်သိးပတမူတကိးသ့ တကးမုၢ်တကးခွါသ့နီၤ, အဲၣ်ဝဲဒၣ်ပှၤ ကွံဝဲဒၣ်ပှၤ ပလဲၤအီၣ်ဘၣ်ဝဲဒၣ်အစုလီၢ်ခီၣ်ခိၣ်သ့ တၢ်န့ၣ် ကျေးဇူးတရားန့ၣ် ပတတဲပျးလၢၤဘၣ်နီၤ တကူတကးသ့. တၢ်လၢ ခင်ဘိကြီး န့ၣ် အိၣ်ဆယ်ပါး, ခင်ဘိကြီး ဆယ်ပါး န့ၣ် တကးမုၢ်တကးခွါသ့နီၤ, ပမ့ၢ်ပျံၤမါဘၣ်ဝဲဒၣ်တဂၤနီၤ ပပျံၤမါလၢကိာ်ပူၤမ့ၢ်ဂ့ၤဂ့ၤ, လၢသးမ့ၢ်ဂ့ၤဂ့ၤ, လၢစုလၢခီၣ်မ့ၢ်ဂ့ၤန့ၣ် တကးမုၢ်တကးခွါသ့, ကကြီးသၢဘၣ် န့ၣ် စဲးဝဲဒၣ်လီၤ. တကးမုၢ်တကးခွါသ့, နသုကနာ်အီၤန့ၣ် ခါန့ၣ် တကးမုၢ်တကးခွါသ့, နကွၢ်ဝဲအခါအံၤ, တလၢတယံာ်ဒံးဘၣ် တကးမုၢ်တကးခွါ အိန္ဒိယနိုင်ငံ န့ၣ်, အိန္ဒိယနိုင်ငံ န့ၣ် တကးမုၢ်တကးခွါသ့ ကီၤလၤကီၢ်န့ၣ် တမ့ၢ်နသုလဲၤတုၤဘၣ်, ယဲယလဲၤတုၤသၢနံၣ်လံယဲ, ယလဲၤတုၤဘၣ်သၢဘျီလံ. အိန္ဒိယနိုင်ငံ န့ၣ် တကးမုၢ်တကးခွါ က့ၤတလၢတယံာ်ဒံးဘၣ် တကးမုၢ်တကးခွါသ့, ထီၣ်တလၢဒံးဘၣ် ယကဘီယူၤ ယူၤလီၤန့ၣ် တကးမုၢ်တကးခွါသ့ လီၤတဲာ်ပှၤကညီသံ 200 ဘျဲၣ်ညါ, သံ 200 ဘျဲၣ်န့ၣ် တဲတဂ့ၤ တကးမုၢ်တကးခွါသ့, အဝဲလီၤတဲာ်လီၤ လီၤတဲာ်လီၤ ဖဲလီၤတဲာ်ဘၣ်လၢပှၤမၤလိလံာ်လီၢ်န့ၣ်, ကျောင်းသူကျောင်းသား န့ၣ် မၤလိလံာ်, ပှၤကၠိဖိသ့ၣ်မၤလိန့ၣ် ဝဲလီၤတဲာ်ဘၣ်သံဒီး ပှၤသံပှီၤဒီး 250 ဒီးဝဲန့ၣ် အဃိမ့ၢ်န့ၣ် တကးမုၢ်တကးခွါသ့, ဒ်တၢ်ကီတၢ်ခဲအါန့ၣ် အါလၢမနုၤဒုဃိလဲၣ်လံ, တကးမုၢ်တကးခွါသ့ ဂၤတဝီစး ဖဲန့ၣ်ဟီဝဲဒၣ် ပှၤကညီတဂၤလၢတဂၤန့ၣ် တၢ်ပာ်ကဲလီၤသးတအိၣ်ဘၣ်, မ့ၢ်ဧါ, တပာ်ကဲမိၢ်ပၢ်သရၣ်သမါဘၣ်, မ့ၢ်ဧါ, မ့ၢ်ဂီၢ်န့ၣ် တဂၤလၢတဂၤန့ၣ် တပာ်ကဲလီၤသးဘၣ် တကးမုၢ်တကးခွါသ့, တပာ်ကဲလီၤသးဘျီန့ၣ် တဲဝဲဒၣ် တၢ်ကီတၢ်ခဲန့ၣ် တမံၤဂ့ၤတမံၤန့ၣ် ဟဲဖျါလီၤ တကးမုၢ်တကးခွါသ့, သုဘၣ်ပျီၢ်သုသး မ့ၢ်ဧါ, မ့ၢ်ဒီးဝဲဂီၢ်န့ၣ် တကးမုၢ်တကးခွါသ့ မေတ္တာတရား တၢ်အဲၣ်တၢ်ကွံ လီၤစှၤလံ ပှၤကညီခါအံၤ, တမ့ၢ်ဧါ, ပှၤကညီခါအံၤ တကးမုၢ်တကးခွါသ့နီၤ ကအဲၣ်လိာ်သးကကွံလိာ်တဂၤလၢတဂၤန့ၣ် ကတဲလိာ်သးလၢဘၣ်သးနၢ်ခုၣ်ခုၣ်န့ၣ် တကးမုၢ်တကးခွါသ့ တအိၣ်လၢၤဘၣ်ဂၤန့ၣ် လီၤစှၤလံ, တမ့ၢ်ဧါ. အဃိမ့ၢ်န့ၣ် တကးမုၢ်တကး ပှၤကညီလၢတၢ်အဲၣ်တၢ်ကွံလီၤစှၤဝဲအဃိမ့ၢ်န့ၣ် တကးမုၢ်တကးခွါသ့, တၢ်နီၤ တၢ်ကီတၢ်ခဲန့ၣ် တမျိုးဝံၤတမျိုးန့ၣ် တကးမုၢ်တကးခွါ ဖျါထီၣ်ဝဲဒၣ်လီၤ. ပမ့ၢ်ကွၢ်လၢတၢ်သံန့ၣ် အိၣ်ဝဲဒၣ်ယဲၢ်မံၤ, ပမ့ၢ်ကွၢ်န့ၣ် ဥဘပစတကကၣ် တကးမုၢ်တကးခွါသ့နီၤ လီၤဘၣ်လၢတကြၢးသံန့ၣ်သံလီၤ. တၢ်အိၣ်န့ၣ် ဘၣ်မနုၤလဲၣ် တကူၣ်တကးသ့ တၢ်ရဲၣ်န့ၣ် ပှၤကညီလၢသံဆူၣ်သံကၠီၣ် တဂၤမုၢ်တဂၤဘၣ်သံဆူၣ်ဘၣ်သံကၠီၣ် ပထံၣ်ဘၣ်ခါန့ၣ် တဂၤမုၢ်တဂၤခွါသ့ၣ် ပမ့ၢ်ကွၢ်န့ၣ် တၢ်ပာ်ကဲလီၤစၢ် မ့ၢ်ဂီၤတၢ်အဲၣ်တၢ်ကွံလီၤစၢ် တမ့ၢ်ဧါ. အဃိန့ၣ် တၢ်လၢပကဲလီၤပှၤကညီန့ၣ် တၢ်ကီတၢ်ခဲန့ၣ် ပဘၣ်သးထံၣ်ဘၣ်သးဂၤယဲဧါ. တကူၣ်တကါသ့ၣ်နီၤ ပတဘၣ်သးထံၣ်ဘၣ်သးနီတဂၤ ပဘၣ်သးထံၣ်ဘၣ်သးလၢတၢ်ဂ့ၤတၢ်ဝါ တၢ်လၢတၢ်ပှဲၤကိးဂၤဒဲးလီၤ တမ့ၢ်ဧါ. ပမ့ၢ်ဘၣ်သးလၢယွၤဒိကစၢ်အကျိာ်န့ၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ နသုမ့ၢ်ဘၣ်သးလၢ တၢ်လဲၤထီၣ်လဲၤထီ တၢ်လၢတၢ်ပှဲၤတဂၤန့ၣ် တၢ်ယူးယီၣ်ပာ်ကဲန့ၣ် ကဘၣ်အိၣ်ဝဲဒၣ်လီၤ. နဒုးဘၣ်အိၣ်လဲၣ် တဂၤမုၢ်တဂၤခွါသ့ၣ် ကမ့ၢ်ဧါ. သုမၤကကဲဧါ. နတဲကဲလီၤ နမၤသညီသ့ဘၣ် ကမ့ၢ်ဧါ. မ့ၢ်ဂီၤန့ၣ် မ့ၢ်တၢ်တယၤ တဂၤမုၢ်တဂၤခွါသ့ၣ် မ့ၢ်တၢ်တယၤန့ၣ် ပမ့ၢ်ဘၣ်သးလၢတၢ်ကီတၢ်ခဲပူၤဖျဲးဝဲဒၣ်န့ၣ် မ့ၢ်တၢ်တယၤတၢ်အဲၣ်တၢ်ကွံန့ၣ် ပဘၣ်ပာ်ဝဲဒၣ်ဒိၣ်ဒိၣ်လီၤ. ကဲတၢ်ဒိၣ်ခဲန့ၣ် ပဘၣ်ပာ်ဆံးဂီၢ်ဧါ ပဘၣ်ပာ်ဒိၣ်ဂီၢ်ဧါ. သုပာ်တကဲဧါ. အါတဘ့ၣ်မိၢ် ပာ်တကဲဧါ. တဲဂီၢ်န့ၣ်လၢပာ်ကဲလီၤ တဂၤမုၢ်တဂၤခွါသ့ၣ် ဝဲဒၣ်ပတဲန့ၣ်ညီပမၤန့ၣ်ကီ တမ့ၢ်ဧါ. ပကနၣ်တယါအံၤန့ၣ် တဂၤမုၢ်တဂၤခွါသ့ၣ် ဘၣ်ဘျီဘျီန့ၣ် သုကွၢ်ယွၤဘၣ် တဂၤမုၢ်တဂၤခွါသ့ၣ် စုတကံခီၣ်တကံဒိၣ်ယါ. သီခါဟီတယါမ့ၢ်ထီန့ၣ် ဘၣ်ဘျီန့ၣ် တဂၤမုၢ်တဂၤခွါသ့ၣ် လၢပသူၣ်ပသးပူၤန့ၣ် မ့ၢ်အမၤသးဒ်လဲၣ်လဲၣ်. ဘၣ်ဘျီန့ၣ် အဝဲဆ့ၣ်နီၤတၢ် တဂၤမုၢ်တဂၤခွါသ့ၣ်န့ၣ် မ့ၢ်အမံခ့ဧါ, နမ့ၢ်အစိတ်တဝေစားဘၣ်ယါန့ၣ် ဘၣ်ဘျီန့ၣ် ဝဲအိၣ်ယံၤ အိၣ်ဂီၤတအိၣ်ဂီၤခီဧါ. တၢ်ကန့ၣ် တဂၤမုၢ်တဂၤခွါသ့ၣ် ဘၣ်မနုၤလဲၣ်တၢ်န့ၣ် မနုၤလီၤစၢ်လဲၣ်. တၢ်ယူးယီၣ်ပာ်ကဲအီၤဒီးလီၤစၢ် ကမ့ၢ်ဧါ. တၢ်အဲၣ်တၢ်ကွံအီၤဒီး တၢ်ဆီၣ်လီၤသူၣ်ဆီၣ်လီၤသးတအိၣ်လၢၤဘၣ်ဒီး မ့ၢ်ဧါ. နတဲန့ၣ်ညီနမၤန့ၣ်တကီဧါ. ကီ တဂၤမုၢ်တဂၤခွါသ့ၣ် ခါန့ၣ်န့ၣ် တၢ်လၢမ့ၢ်တၢ်တယါန့ၣ် တဂၤမုၢ်တဂၤခွါသ့ၣ် တၢ်အဲၣ်တၢ်ကွံန့ၣ် တမ့ၢ်လၢ ပှၤဒီမါဝၤအဲၣ်လိာ်သးတမ့ၢ်ဘၣ်. တၢ်ပၢ်န့ၣ် တၢ်န့ၣ် တၢ်အဲၣ်အတူၢ်လီၤတၢ်ပၢ်န့ၣ် ကမ့ၢ်ဧါ. တၢ်အဲၣ်စဲးနီၣ်န့ၣ် စဲးနီၣ်ဒ်လဲၣ်ခီန့ၣ် တဂၤလၢတဂၤန့ၣ် ပမ့ၢ်ထံၣ်ဝဲဒၣ်ပှၤသူၣ်က့သးပှၢ်န့ၣ် ပဘၣ်အဲၣ်ဝဲဒၣ်ကွံဝဲဒၣ် ပဘၣ်ယူးယီၣ်ပာ်ကဲဝဲဒၣ် ကမ့ၢ်ဧါ. တကူၣ်တကါသ့ၣ် နထံၣ်လီၤပှၤသူၣ်က့သးပှၢ်သ့ၣ် နတမုၢ်တကိးမ့ၢ်ဂ့ၤ နပိၢ်တၢ်တဲဒၣ်သ့ၣ် ဖဲနကမၤဘၣ်သးမၤ, ဖဲနကတဲဘၣ်သးတဲ, မ့ၢ်နတဲလိာ်ကွဲဝဲ မ့ၢ်နတဲတပှၢ်တၢၢ်ဝဲ, အဝဲန့ၣ် တဂၤမုၢ်တဂၤခွါသ့ၣ် တၢ်န့ၣ်အဆင်ကပျ့ၤဧါ. တၢ်န့ၣ်အဃိန့ၣ် တၢ်န့ၣ်တကူၣ်တကါသ့ၣ် တၢ်အဲၣ်တၢ်ကွံလီၤစၢ်အါဒီးနီၤ တမ့ၢ်ဧါ. အဃိမ့ၢ်န့ၣ် နကွၢ်ဖဲတဲတၢ်တဘျီဘျီန့ၣ် တဂၤမုၢ်တဂၤခွါသ့ၣ်နီၤ ပကဲလီၤပှၤကညီန့ၣ် တဂၤမုၢ်တဂၤခွါသ့ၣ်နီၤ ပဘၣ်တဲ နဘၣ်တဲလၢနၢ်ခုၣ်မ့ၢ်ဧါ. ခါန့ၣ်နဟးသ့ၣ်န့ၣ် တကူၣ်တကါသ့ၣ် တဲယံာ်လဲၣ် ပှၤနီၢ်ဒီမါဝၤဘၣ်ဘျီဘျီန့ၣ် မုၢ်တဝါလၢဒီးဘၣ်ဂ့ၤထၢၣ်န့ၣ် တဲဒၣ်လဲာ်ဂၤဘျီဂၤဘျီ ကမ့ၢ်ဧါ. နီၢ်ဒီမါဝၤဒီးတဲလၢဖိလံၤဘၣ်န့ၣ် မ့ၢ်တဲဖိတဟူဘၣ် မ့ၢ်မနုၤဒုတဟူဘၣ် တကူၣ်တကါသ့ၣ် သီၣ်ကထြၢကထြီ ကမ့ၢ်ဧါ. တၢ်ဝဲန့ၣ် ဟီၣ်ခိၣ်တဟိးဘၣ်နတဲသ့ဧါ. ဟီၣ်ခိၣ်ကဘၣ်ဟိးဝဲဒၣ်ဝဲန့ၣ် မ့ၢ်ဧါ. ကဘီယူၤကဘၣ်လီၤတဲာ်ဝဲဒၣ်ဝဲန့ၣ် ကမ့ၢ်ဧါ. အဃိမ့ၢ်န့ၣ် တဂၤမုၢ်တဂၤခွါသ့ၣ်နီၤ ခဲအံၤမ့ၢ်ကွၢ်န့ၣ် ကၢ်ကံသၢဘၣ်စဲးလံ. ကၢ်ကံသၢဘၣ်စဲးန့ၣ် ပှၤကညီန့ၣ် တၢ်အဲၣ်တၢ်ကွံလီၤစၢ် တဂၤလၢတဂၤန့ၣ် တၢ်ယူးယီၣ်ပာ်ကဲအီၤလီၤစၢ်အံၤ မ့ၢ်ဧါ. ပကတဲလၢဖုၣ်ယၤဒီးနီၤ အဃိန့ၣ် ပတဲပၠးသုဘူးသုဒၣ် တဂၤမုၢ်တဂၤခွါသ့ၣ်နီၤ အဃိမ့ၢ်န့ၣ် ပတဂၤမုၢ်ပတဂၤခွါသ့ၣ် တၢ်လၢပလဲၤဝဲဒၣ်သးသရၣ်ကျဲန့ၣ် တၢ်လၢတၢ်ပှဲၤ တၢ်လဲၤထီၣ်လဲၤထီန့ၣ် ပဘၣ်သးဝဲဒၣ်ကိးဂၤဒဲးလီၤ. ပမ့ၢ်ဘၣ်သးဝဲဒၣ်န့ၣ် တဂၤမုၢ်တဂၤခွါသ့ၣ်နီၤ တဂၤမုၢ်တဂၤသ့ၣ် မ့ၢ်တၢ်တယါန့ၣ်နီၤ တၢ်အဲၣ်တၢ်ကွံတဂၤလၢတဂၤန့ၣ် ကဘၣ်အိၣ်ဝဲဒၣ်လီၤ. ပမ့ၢ်ထံၣ်လီၤတဂၤလၢတဂၤန့ၣ် အိၣ်ဆူၣ်အိၣ်ချ့ယဲ ကျန်းမာပါစေ ချမ်းသာပါစေ ပကဘၣ်စူးတီၢ်လိာ်သးယါန့ၣ် တမ့ၢ်ဧါ. ပမ့ၢ်ထံၣ်လိာ်သး နနသံဖးယံာ်လံယၤတဆိသး နီၢ်ဝဲနအိၣ်န့ၣ်မ့ၢ်တဲဝဲဒၣ် အဝဲလဲၤမၤလီၤကၢ်နီၤ နကလီၤတခီ တၢ်လၢခီလၢတၢ်နပျံၤတၢ်လၢဝဲလဲၤမၤလီၤယါဘျီန့ၣ် ကဲအဆင်ကပျ့ၤဒံးဧါ. အဃိမ့ၢ်န့ၣ် မ့မ့ၢ်ဘၣ်သးတၢ်လဲၤထီၣ်လဲၤထီန့ၣ် တဂၤမုၢ်တဂၤခွါသ့ၣ်နီၤ တဂၤလၢတဂၤန့ၣ် ပမ့ၢ်ထံၣ်လိာ်သးန့ၣ် ကျန်းမာပါစေ ချမ်းသာပါစေ အိၣ်ဆူၣ်အိၣ်ချ့လၢဝဲ ဖ့အီၣ်မၤအီၣ်န့ၣ်နီၤ လၢပှဲၤလၢဝဲ တၢ်သူၣ်ခုသးခုန့ၣ် ကဘၣ်အိၣ်ဝဲဒၣ်လီၤ. မ့ၢ်အိၣ်ဝဲဒၣ်န့ၣ် တဂၤမုၢ်တဂၤခွါသ့ၣ်နီၤ တၢ်ကီတၢ်ခဲန့ၣ် ပူၤဖျဲးန့ၢ်ဝဲဒၣ်ပှၤလီၤ. အဃိမ့ၢ်န့ၣ် ဂၤတဝီစၢ် ယွၤဒိၣ်ကစၢ်အကျိာ်န့ၣ် တၢ်ယူးယီၣ်ပာ်ကဲန့ၣ် ကဘၣ်အိၣ်ဝဲဒၣ်လီၤ. တဂၤတဂၤန့ၣ် မိၢ်ဒီးမိၢ်လၢအလီၢ် ပၢ်ဒီးပၢ်ဒီးအလီၢ်ဒီး တၢ်ယီၢ်ပာ်ကဲန့ၣ် ကဘၣ်အိၣ်ဝဲဒၣ်, တၢ်ယီၢ်ပာ်ကဲမ့ၢ်အိၣ်ဘျီန့ၣ် နကဲမုၢ်နကါခွါသ့ၣ် တၢ်လဲၤထီၣ်လဲၤထီလၢပဂီၢ်န့ၣ် အိၣ်ဝဲဒၣ်လီၤ. ပကဘၣ်တိၢ်နီၣ်မၤနီၣ်န့ၢ်ယၤန့ၣ် တမ့ၢ်ဧါ. အဃိမ့ၢ်န့ၣ် ခါကန့ၣ်န့ၣ် တဂၤမုၢ်တဂၤခွါသ့ၣ် တဂီၤမုၢ်ညါန့ၣ် ပမၤဘူၣ်မၤဘါတၢ်ကဲန့ၣ် မ့ၢ်ဝဲဒၣ်မတၤဒုတမံၤလဲၣ်န့ၣ် မိၢ်ပၢ်က့ၤဆူမိၢ်ပၢ်တၢ်ဘျုးတၢ်ဖှိၣ်န့ၣ် ပသ့ၣ်ညါဝဲဒၣ် ကဲဝဲဒၣ်အဃိမ့ၢ်န့ၣ် ပဘူၣ်ကဲဘါကဲဝဲဒၣ်လီၤ. ပဘူၣ်ကဲဘါကဲဝဲဒၣ်အဃိန့ၣ် ပသ့ၣ်ညါဝဲဒၣ်တၢ်ဘျုးတၢ်ဖှိၣ်အဃိန့ၣ် တဂၤမုၢ်တဂၤခွါသ့ၣ် ပစိၤပဃၣ်အံၤန့ၣ် ပကနၣ်ဘၣ်ဝဲဒၣ်သရၣ် လၢပမိၢ်ပပၢ်အဃိ ပကနၣ်ဝဲဒၣ်သရၣ်လီၤ. အဃိမိၢ်ပၢ်က့ၤဆူတယါဒိၣ်ဝဲဒၣ်န့ၣ် ပဘၣ်သူၣ်ခုသးခုဝဲဒၣ် ပကနၣ်သရၣ်န့ၣ် ကဲဘၣ်သးခုဝဲ တဘၣ်သးခုဘၣ်ဃီ ဘၣ်သးခု, အဃိမ့ၢ်န့ၣ် ပတဂၤမုၢ်တဂၤခွါသ့ၣ်နီၤ လဲၤဒီးလၢညါန့ၣ် ယွၤဒိၣ်ကစၢ်ကျိာ်န့ၣ် စဲးဟီဝဲဒၣ်ယၤလဲၣ်, ပိတၢနဒက္ခိဏဒစ ပုဗ္ဗေကတမနုဿရၣ် တဲဝဲဒၣ် ပုဗ္ဗေကတစ့ၢ်ကီး ပြုခဲ့ဖူးတဲ့ ကျေးဇူးရှင် မိခင်ဖခင် ကျေးဇူးရှင်တို့အား အနုတ္တရ အနုတ္တရတ သတိရ အောက်မေ့ကြကုန်လျက် သတိကြောင့်လည်း ပိတၢန ဘဝတစ်ပါး ပျောက်စေကွယ်လို လင်ပြီးသော မိခင်ဖခင် ကျေးဇူးရှင်တို့အား ဒက္ခိဏ အလှူကို ကတဝ ပြုလုပ်၍ ဒိစ အမျှတ ပေးဝေရမယ် အဃိန့ၣ် တဂၤမုၢ်တဂၤခွါသ့ၣ် တၢ်လၢကျေးဇူးတရားန့ၣ် မိၢ်တပၢ်န့ၣ် ကျေးဇူးတရား, ကျေးဇူးတရားဒိၣ်ဝဲအဃိန့ၣ် တဂၤမုၢ်တဂၤခွါသ့ၣ် အိၣ်မူမ့ၢ်ဂ့ၤဂ့ၤ, မ့ၢ်တုၤဝဲဒၣ်လၢသံတလၢက့ၤန့ၣ် မ့ၢ်ဂ့ၤဂ့ၤန့ၣ် လၢအသံတလၢတဘၣ်န့ၣ် တဂၤမုၢ်တဂၤခွါသ့ၣ် ပယွၤဒိၣ်ကစၢ်ကျိာ်န့ၣ် တဲဝဲဒၣ်ဒ်လဲၣ် ပကဘၣ်မၤန့ၢ်အီၤဒ်လဲၣ် တဲဝဲဒၣ်နီၤ ပမိၢ်ပပၢ်န့ၣ် တဂၤသံတလၢက့ၤတနါမ့ၢ်က့ၤသ့ၣ်န့ၣ် တဲဝဲဒၣ် ဒ်သိးကန့ၢ်ဘၣ်ဝဲဒၣ်စိၤဃၣ်လၢအဂ့ၤလၢအဝါသ့ၣ်, ဒ်သိးတဃၣ်ဝံၤတဃၣ်န့ၣ် ဒ်သိးတၢ်လဲၤထီၣ်လဲၤထီကအိၣ်န့ၣ် ပကဘၣ်မၤန့ၢ်အီၤဒ်လဲၣ် ဒက္ခိဏအလှူကို ကတဝ ပြုလုပ်၍ ဒိစ အမျှတ ပေးဝေရမယ် တထံၣ်ဃီန့ၣ် တကူၤတကါသ့ၣ် ပကဘၣ်ပ့ၤတမီၢ်န့ၢ်ဝဲဒၣ်သီခါ, ပ့ၤတမီၢ်န့ၢ်ဝဲသီခါန့ၣ် ပကဘၣ်မၤဝဲဒၣ်တၢ်အီၣ်တၢ်အီ, ပမၤန့ၢ်ဝဲဒၣ်တၢ်အီၣ်တၢ်အီဘျီန့ၣ် တဂၤမုၢ်တဂၤ ပကဘၣ်မၤဘူၣ်န့ၢ်အီၤတၢ် တဲဝဲဒၣ်, မၤဘူၣ်န့ၢ်အီၤတၢ်ဝံၤန့ၣ် ပန့ၢ်ဝဲဒၣ်ဘူၣ်ချံဘါချံတဘၣ်န့ၣ် တဲဝဲဒၣ် ဒိစ အမျှတ ပေးဝေရမယ် တဲဝဲဒၣ် ပကဘၣ်နီၤလီၤန့ၢ်ဝဲဒၣ်အဘူၣ်ချံဘါချံ, ပကဘၣ်မၤဝဲဒၣ်ဒ်န့ၣ် တဂီၤမုၢ်ညါန့ၣ် ကဲပမၤဂီၤတမၤဘၣ်ဃီဧါ ပမိၢ်ပၢ်ခံဂၤန့ၣ် က့ၤတလၢက့ၤလံ, က့ၤတလၢတဂီၤ, တဂီၤမုၢ်ညါန့ၣ် ကဲပတပ့ၤတမီၢ်န့ၢ်သီခါယၤ, တၢ်အီၣ်တၢ်အီသ့ၣ် တကူၤတကါသ့ၣ် ပတမၤဘူၣ်လီၤဘၣ်ယၤ, မ့ၢ်ဝဲပတမူတကိးဒီးအယံၤသ့ၣ်မနုၤသ့ၣ် တဂၤမုၢ်တဂၤခွါသ့ၣ် ပှၤကညီလၢသံၣ်လၤသးမၤဒံၣ်အိၣ်ဒီးန့ၣ် တဂၤမုၢ်တဂၤခွါသ့ၣ် ကဲပတဖံးန့ၢ်အီၤယၤ ပဖံးန့ၢ်အီၤဝံၤဘျီန့ၣ် နကွၢ်တဂၤမုၢ်တဂၤခွါလၢတၢ်အီၣ်တၢ်အီသ့ၣ် ပဘူၣ်လီၤဘါလီၤန့ၢ်အီၤလၢမိၢ်ပၢ်ခံဂၤအဂီၢ်န့ၣ် တဂၤမုၢ်တဂၤခွါ ပမၤဘူၣ်လီၤန့ၢ်ဝဲဒၣ်လံ. ပှၤကမျၢၢ်သ့ၣ်မနုၤသ့ၣ် သီခါကမျၢၢ်သ့ၣ် အီၣ်ဘၣ်အီဘၣ်ဝဲန့ၣ် ကဲဘူၣ်ချံဘါချံန့ၣ် ပန့ၢ်ဘၣ်ဃီတန့ၢ်ဘၣ်ဂၤဃီဧါ ပန့ၢ်ဘၣ်ဝဲဒၣ်ဘူၣ်ချံဘါချံဘၣ်န့ၣ် တဂၤမုၢ်တဂၤခွါသ့ၣ် ဒ်သိးမိၢ်ပၢ်ခံဂၤကန့ၢ်ဘၣ်ဝဲဒၣ်အဂီၢ်န့ၣ် တဂီၤမုၢ်ညါန့ၣ် ကဲ ပနီၤလီၤန့ၢ်ဃီတနီၤလီၤဘၣ်ဃီဧါ, ပဟ့ၣ်လီၤဃီတဟ့ၣ်လီၤဘၣ်ဃီဧါ, ဟ့ၣ်လီၤလံ တဂၤမုၢ်တဂၤခွါသ့ၣ်, အဃိမ့ၢ်န့ၣ် တဂၤမုၢ်တဂၤခွါသ့ၣ် ပဘၣ်မၤဝဲဒၣ်ဒ်န့ၣ် တမ့ၢ်ဧါ အဃိမ့ၢ်န့ၣ် တဂၤမုၢ်တဂၤခွါသ့ၣ် ကဲတၢ်လၢပလူအမိၢ်ပၢ်န့ၣ် တဂၤမုၢ်တဂၤခွါသ့ၣ် ပကတဲလၢပူၤလီၤန့ၢ်ဘၣ်ဝဲဒၣ်အကျိုးတရားန့ၣ် သၢပၢ်တဲဝဲဒၣ် ယွၤဒိၣ်ကစၢ်န့ၣ် စဲးဟီပယၤဒီး ပမိၢ်ပပၢ်န့ၣ် ပမ့ၢ်တသးပ့ၤနီၣ်အကျေးဇူးဘၣ် ပမ့ၢ်တသးန့ၣ်တၢ်ဘျုးတၢ်ဖှိၣ်ဘၣ်န့ၣ် တဂၤမုၢ်တဂၤခွါသ့ၣ် ပန့ၢ်ဘၣ်ဝဲဒၣ်အကျိုးတရား သၢပၢ်, ပှဲၤပၢ်လဲၣ်, သၢပၢ်န့ၣ် တဂၤမုၢ်တဂၤခွါသ့ၣ် မ့ၢ်ဝဲဒၣ်မနုၤလဲၣ် နံပါတ် 1 န့ၣ် တိၤသသတဂၤ, တိၤသသဂၤ တနၢ်ဘံၣ် ပာ်ပူၤနၢ်ဒံး စံးဘှါဥစ္စာ တနေ့တခြား တိုးပွားတယ် တဲဝဲဒၣ်နီၤ, တဂၤမုၢ်တဂၤခွါသ့ၣ် ပမိၢ်ပပၢ်အကျေးဇူးတရား ပမိၢ်ပပၢ်အဘျုးအဖှိၣ်န့ၣ် ပမ့ၢ်သ့ၣ်ညါဝဲဒၣ် ပမ့ၢ်နီၣ်ဝဲဒၣ် ကိးမုၢ်ကိးမုၢ်နံၤကိးမုၢ်ဟါန့ၣ် တိၤသသတဂၤ တနၢ်ဘံၣ် ပာ်ပူၤနၢ်ဒံး ပစုလီၢ်ခီၣ်ခိၣ်န့ၣ် တနံၤဝံၤတနံၤ တလါဝံၤတလါန့ၣ် ထီၣ်ထီလၢပှဲၤဝဲဒၣ်လီၤ. ပန့ၢ်ဘၣ်အကျိုးတရားယါန့ၣ် တၢ်လၢပှၤကွၢ်ဒုးအီၣ်မိၢ်ပၢ်သ့ၣ်န့ၣ်နီၤ ပှၤကွၢ်လုၢ်အီၣ်မိၢ်ပၢ်ဒီး ပှၤသ့ၣ်ညါမိၢ်ပၢ်တၢ်ဘျုးန့ၣ် တဂၤမုၢ်တဂၤခွါသ့ၣ် တၢ်လၢတၢ်ပှဲၤစုလီၢ်ခီၣ်ခိၣ်န့ၣ် လၢထီၣ်ပှဲၤထီၣ်န့ၣ် န့ၢ်ဘၣ်ဝဲဒၣ်အကျိုးတရားယါန့ၣ်နီၤ. ကဲတၢ်လၢတၢ်ပှဲၤန့ၣ် သုဘၣ်သးဂီၤတဘၣ်သးဝဲဃီဧါ. မ့ၢ်ဘၣ်သးန့ၣ် ပမိၢ်ပပၢ်န့ၣ် တဂၤမုၢ်တဂၤခွါသ့ၣ် ကဲပဘၣ်မၤဝဲဒၣ်ဒ်လဲၣ်. ဘၣ်ကွၢ်ဒုးအီၣ်ဒုးအီ တမ့ၢ်ဧါ. ဘၣ်ပြုစုဝဲဒၣ်ဂ့ၤဂ့ၤ တဂၤမုၢ်တဂၤခွါသ့ၣ် မ့ၢ်ဧါ. ပမ့ၢ်ပြုစုဝဲဒၣ် ပမ့ၢ်ကွၢ်ဒူအီၣ်ဒူအီဝဲဒၣ် ပမ့ၢ်သ့ၣ်ညါဝဲအကျေးဇူးတရားန့ၣ် ကဲ စုလီၢ်ခီၣ်ခိၣ်တကးမုၢ်တကးခွါသ့ၣ်နီၤ, တၢ်လၢတၢ်ပှဲၤလၢပဂီၢ်န့ၣ် ပန့ၢ်ဘၣ်ဝဲဒၣ်လီၤန့ၣ် ပကဘၣ်တိၢ်နီၣ်မၤနီၣ်န့ၢ်ယၤန့ၣ်, ကဲ တၢ်လၢတၢ်ပှဲၤန့ၣ် သုဘၣ်သးဃီ တဘၣ်သးဘၣ်ဃီဧါ. မ့ၢ်ဘၣ်သးန့ၣ် ပမိၢ်ပပၢ်န့ၣ် ဘၣ်မၤယါလဲၣ်. ဘၣ်သးထီၣ်ဃီဧါ, ဘၣ်သးဘၣ်အၢဃီဧါ. ကွၢ်န့ၣ် မ့ၢ်ယၤဒီး လီၤဖုၣ်လံ, သုတၢ်န့ၣ် ဆိလံမူသုတၢ်န့ၣ်, အဃိန့ၣ် ပတဲန့ၣ်ညီပမၤန့ၣ်သကိးယၤ, တၢ်န့ၣ်သုမၤလက်တွေ့ တကးမုၢ်တကးခွါသ့ၣ်နီၤ, လဲၤတဘၣ်သုတနာ်အီၤဘၣ်. တၢ်လၢပမိၢ်ပပၢ်န့ၣ် တကးမုၢ်တကးခွါသ့ၣ်နီၤ, သုကွၢ်ဒူအီၣ်ဒူအီယၤ မိၢ်ပၢ်က့ၤကျေးဇူးန့ၣ်နီၤ, သုမၤဝဲဘၣ် တကးမုၢ်တကးခွါန့ၣ် သုမ့ၢ်အီၣ်ဖံးအီၣ်မၤအီၣ်သုလဲၤသုက့ၤန့ၣ်ဧါ, တနံၤဝံၤတနံၤဝံၤ တၢ်လၢတၢ်ပှဲၤအိၣ်ထီဘိလီၤ. တၢ်မ့ၢ်လၢပှၤမၤတကဲကိးဂၤဒဲးဘၣ်န့ၣ်, အဝဲကွၢ်စးလီၤကၢ်ဒီး, ဘၣ်သးဒီးဘၣ်သးအီၣ်လၢအဂ့ၤ, မ့ၢ်ဧါ, ဘၣ်သးလၢပှဲၤလၢမိၢ်ပၢ်ခံဂၤ ဘၣ်ဘျီန့ၣ်သးဘၣ်အိၣ်ဘျီဘျီဒီး, မ့ၢ်ဧါ, တနီၤန့ၣ်က့ၤမၤဘူးမိၢ်ပၢ်ဘၣ်တမုာ်ဘၣ် တကူတဂၤဒဲး တဲလၢသးဘၣ်အၢဒီး, တၢ်န့ၣ်ကလဲၤတဲယၤလီၤလီၤ, တဲဘၣ်ဒံးဧါ, န့ၣ်သုတဲယၤလီၤလီၤ, ယတဲတဘၣ်လၢၤက့မး ကမ့ၢ်ဧါ, တညီဘၣ်, တကးမုၢ်တကးခွါသ့ၣ် ပကသ့ၣ်ညါမိၢ်ပၢ်တၢ်ဘျုးတၢ်ဖှိၣ်ဒီးတညီဘၣ် ကမ့ၢ်ဧါ. အဃိမ့ၢ်န့ၣ် တကးမုၢ်တကးခွါသ့ၣ်, ပမ့ၢ်သ့ၣ်ညါမိၢ်ပၢ်တၢ်ဘျုးတၢ်ဖှိၣ်န့ၣ် တကးမုၢ်တကးခွါသ့ၣ်, ဘၣ်မနုၤလဲၣ် တကးမုၢ်တကးခွါသ့ၣ် ဘိးဘၣ်ယ့ၣ်သးန့ၣ် တအိၣ်ဘၣ်ဘၣ် ကမ့ၢ်ဧါ. ခဲအံၤပှၤလၢဝ့ၢ်ပူၤန့ၣ်ယါ တကးမုၢ်တကးခွါသ့ၣ်နီၤ ပှၤဘၣ်တ့အီၤလၢ ပှၤသူၣ်က့သးပှၢ်လီၢ်သ့ၣ်, တၢ်တနီၤနီၤန့ၣ် တကးမုၢ်တကးခွါသ့ၣ် လဲၤတဂ့ၤအမိၢ်လၢတၢ်ကူတၢ်ကပၤန့ၣ် အိၣ်ဒီဒူၣ် တကးမုၢ်တကးခွါသ့ၣ်, ခဲအံၤနီၤ, သုထံၣ်ဘၣ်တၢ်မ့ၢ်သုထံၣ်ဘၣ် သုအိၣ်ယၤသုတဟးဘၣ် သုထံၣ်ဘၣ် ယဲယထံၣ်ဘၣ်, ပှၤလဲၤပာ်ပှၤမိၢ်ပှၤကွၢ်တကဲဘၣ်သးပှၢ်လီၤဘျီန့ၣ် မ့ၢ်ဘၣ်ကလံၤတၢ်န့ၣ် ဘၣ်ကွၢ်နၤတၢ် ပှၤလဲၤပဲလီၤဖဲနီၤ တကးမုၢ်တကးခွါသ့ၣ်, ပှၤလဲၤပာ်မးန့ၣ် အိၣ်တကးမုၢ်တကးခွါသ့ၣ်, အိၣ်ဝဲတအိၣ်ဘၣ်ဃီဧါ, သုဘၣ်သးလဲၤအိၣ်ဘၣ်သးယဲဧါ. မ့ၢ်တဘၣ်သးလဲၤအိၣ်ဘၣ်သးန့ၣ် မိၢ်ပၢ်န့ၣ်ကွၢ်မ့ၢ်ဂ့ၤ မ့ၢ်ဧါ, ပှၤကွၢ်သုမ့ၢ်ဂ့ၤဘျီန့ၣ် လီၤန့ၢ်သုကလဲၤပှၤကွၢ်သုဂ့ၤယဲလီၤ မ့ၢ်ဧါ. မ့ၢ်ဝံၤဒီးတခီန့ၣ် တကးမုၢ်တကးခွါသ့ၣ် အဃိမ့ၢ်န့ၣ် တၢ်လၢပမိၢ်ပပၢ်န့ၣ် ပမ့ၢ်သ့ၣ်ညါဝဲဒၣ်တၢ်ဘျုးတၢ်ဖှိၣ် ပမ့ၢ်သ့ၣ်ညါဝဲ ဂုဏ်ကျေးဇူးတရားန့ၣ် ပန့ၢ်ဘၣ်ဝဲဒၣ်အကျိုးတရားလၢ နံပါတ် 1 န့ၣ် ထိန်းသား သာဓက ဒါန ဘေး ပပုဏ္ဏာ တံၤ စုလီၢ်ခီၣ်ခိၣ်န့ၣ် တနံၤဝံၤတနံၤ တလါဝံၤတလါန့ၣ် ကူလၢာ်ပှဲၤထီၣ် ပန့ၢ်ဘၣ်ဝဲန့ၣ်တမံၤ, မ့ၢ်ဂီၤန့ၣ် ခံထံၣ်တထံၣ်န့ၣ် မ့ၢ်ဝဲဒၣ်မတၤန့ၣ် ပသးသးဒံၣ် တဲဝဲဒၣ်နီၤ. အဃိမ့ၢ်န့ၣ် တကးမုၢ်တကးခွါသ့ၣ် ပှၤသူၣ်ဒီးဂီၢ်မ့ၢ်ဂ့ၤဂ့ၤ ခွံဖိနၢ်ဖိမ့ၢ်ဂ့ၤဂ့ၤ အီၣ်အိၣ်ပတြၢၤဘၣ်လၢအဂ့ၤန့ၣ်တမံၤ, ပန့ၢ်ဘၣ်အကျိုးတရားယါန့ၣ် တၢ်လၢပှၤကွၢ်မိၢ်ကွၢ်ပၢ်န့ၣ်ဧါ တကးမုၢ်တကးခွါသ့ၣ်နီၤ, ခံထံၣ်တထံၣ်န့ၢ်ဘၣ်အကျိုးတရားယါလဲၣ်နီၤ, တကးပှၤပတြၢၤအီၤလၢအဂ့ၤ, ပှၤတဲအီၤလၢအဂ့ၤလဲၤလဲၤလီၤ တကးမုၢ်တကးခွါသ့ၣ်နီၤ, ဟးတပာ်ဂ့ၤတပာ်ဂ့ၤန့ၣ်နီၤ, ပှၤတဂၤန့ၣ် အဒိၣ်ဒၣ်ဂ့ၤမး, ပှၤတဂၤန့ၣ် တကးမုၢ်တကးခွါသ့ၣ် အတၢ်သ့ၣ်ညါအိၣ်ဂ့ၤမး, ပှၤတဂၤန့ၣ် တကးမုၢ်တကးခွါသ့ၣ်နီၤ ပှၤအီၣ်အိၣ်ပတြၢၤလၢအဂ့ၤလဲၤလဲၤလီၤ, လၢအတဂ့ၤဘၣ်န့ၣ် ပှၤတတဲအီၤနီတဘျီဘျီဘၣ် တကးမုၢ်တကးခွါသ့ၣ်, တၢ်လၢပှၤကွၢ်မိၢ်ပှၤကွၢ်ပၢ်န့ၣ် တကးန့ၣ် ပှၤအီၣ်အိၣ်ပတြၢၤဘၣ်လၢအဂ့ၤန့ၣ် ပန့ၢ်ဘၣ်အကျိုးတရားယါန့ၣ်တမံၤ တကးမုၢ်တကးခွါသ့ၣ်. ကဲ, တၢ်လၢပကဲထီၣ်ပှၤကညီန့ၣ် တကးမုၢ်တကးခွါသ့ၣ်, ပဘၣ်သးလၢအဂ့ၤဂီၢ် ဘၣ်သးလၢအတဂ့ၤဘၣ်ဃီဧါ. ပမ့ၢ်ဘၣ်သးလၢပှၤအီၣ်အိၣ်ပတြၢၤဘၣ်လၢအဂ့ၤလၢအဝါန့ၣ် တကးမုၢ်တကးခွါသ့ၣ်, ပကဘၣ်မၤဝဲဒၣ်မတၤဒ်တမံၤလဲၣ်. ဘၣ်ကွၢ်ပြုစုမိၢ်ပၢ်မ့ၢ်ဂ့ၤ သ့ၣ်နၢ်ဝဲ, ဘၣ်သ့ၣ်ညါဝဲဒၣ်မိၢ်ပၢ်ဂုဏ်ကျေးဇူး မ့ၢ်ဧါ. မ့တမ့ၢ်ဘၣ်တကူတကးသ့ၣ်နီၤ ကဲထီၣ်ပှၤကညီလၢ ပမိၢ်ပၢ်အိၣ်အီၤဒီးပတကျၢၤဘၣ်, မိၢ်ပၢ်သံတလၢအီၤဒီးပတကျၢၤဘၣ် တကးမုၢ်တကးသ့ၣ်, ပဘၣ်နီၣ်မၤဘူၣ်တမၤဘူၣ်ဘၣ် တကးမုၢ်တကးသံဒီးဝံၤဒီးဝံၤလီၤ. ပအိၣ်ယါန့ၣ် တကူတကး ပမ့ၢ်မၤတၢ်န့ၣ် ပတၢ်လဲၤထီၣ်လဲၤထီကအိၣ်ဧါ. ပကပတြၢၤဘၣ်လၢအဂ့ၤဧါ. ပှၤကညီပှၤတဲပှၤတဂၤန့ၣ် မိၢ်ပၢ်အီၣ်ကွၢ်ဆိးက့အီၤတက့ၢ်ကွၢ် မိၢ်ပၢ်ဘၣ်အၢ ယန့ၣ်တကူဒီးပှၤတဲနၤတဲယၤတဲ ဘၣ်ဘျီဒီးနဟးန့ၣ် နၢ်ဟူယ့ၤယန့ၣ်, ကနၢ်ဟူဘၣ်ယ့ၤဧါ, ကလဲၤနၢ်ဟူဘၣ်ဘျီ, သုလဲၤနၢ်ဟူလီၤ. သီခါတတဲဘၣ်, သီခါနၢ်ဟူဘၣ် သီခါတဲယ့ၤလီၤ. ကမ့ၢ်ဧါ. ခီန့ၣ်ဘၣ်သးလၢပှၤပတြၢၤလၢအဂ့ၤယ့ၤ ကမ့ၢ်ဧါ. ပှၤမ့ၢ်တဲသုပှၢ်ပှၤတဂၤန့ၣ် ကွၢ်မိၢ်ကွၢ်ပၢ်အဲၣ်မိၢ်အဲၣ်ပၢ်ဂ့ၤမး ကန့ၣ်တကူတကးသ့ၣ်နီၤ, ပှၤမ့ၢ်ပတြၢၤသုကန့ၣ် သုကနၣ်တမုာ်ယၤ. ပှၤမ့ၢ်တဲဘၣ်လၢပှၤန့ၣ်တကျိၤတကျဲဘၣ် ကွၢ်မိၢ်ကွၢ်ပၢ်တသ့ၣ်ညါမိၢ်ပၢ်ကစ့ ပှၤမ့ၢ်တဲဘၣ် ပကနၣ်မုာ်အီၤ. ကါမုၢ်တကါခွါသ့ၣ် ကဲ ပမ့ၢ်ဘၣ်သးလၢပှၤအီၣ်အိၣ်ပတြၢၤဘၣ်လၢအဂ့ၢ်န့ၣ် ပဘၣ်သ့ၣ်ညါဝဲဒၣ်မနုၤတမံၤလဲၣ်. ဘၣ်သ့ၣ်ညါဝဲဒၣ် မိၢ်ပၢ်တၢ်ဘျုးတၢ်ဖှိၣ်မ့ၢ်ဧါ. ပဘၣ်သ့ၣ်ညါဝဲဒၣ်မိၢ်ပၢ်ကိးက့စူၤ, ပမ့ၢ်သ့ၣ်ညါဝဲဒၣ်န့ၣ် စိာ်ဃၣ်ဒီး စိာ်ဃၣ်ဒီးသံသရာန့ၣ် တကါမုၢ်တကါခွါသ့ၣ် ပှၤအီၣ်အိၣ်ပတြၢၤဝဲဒၣ်ပှၤလီၤ. ဒိၣ်တၢ်ဃံလၤ တကါမုၢ်တကါ ပန့ၢ်ဘၣ်ဝဲဒၣ်အကျိၤတရားယါန့ၣ် မ့ၢ်ဧါ. မ့ၢ်ဝဲဃီန့ၣ် တကါမုၢ်တကါခွါ သးတံၢ်သ့ၣ်သ့ၣ်န့ၣ် ကၣ်ယသး ပရၣ်ဘ့ၣ်တၢ်သဲကၤ နိဗ္ဗာန်တၢ်ဒံး မ့ၢ်တုၤလၢသံတလၢအဂ့ၤတဘျီန့ၣ် တကါမုၢ်တကါခွါသ့ၣ် န့ၢ်ဘၣ်စိာ်ဃၣ်လၢအဂ့ၤလီၤ. န့ၢ်ဘၣ်မနုၤတမံၤလဲၣ်. ကဲ စိာ်ဃၣ်လီၤဖုၣ်န့ၣ် သုဘၣ်သးဂၤယၤ, စိာ်ဃၣ်လီၤအၢန့ၣ် သုဘၣ်သးဂၤယၤ, သုဘၣ်သးယါလဲၣ်ခီလဲၣ်. မ့ၢ်ဘၣ်သးလၢအဂ့ၤန့ၣ် တကါမုၢ်တကါခွါသ့ၣ် ပဘၣ်သ့ၣ်ညါဝဲဒၣ်မနုၤဒုတမံၤလဲၣ်. ဘၣ်သ့ၣ်ညါမိၢ်ပၢ်ကိးက့စူၤ, ဘၣ်သ့ၣ်ညါဝဲဒၣ်မိၢ်ပၢ်တၢ်ဘျုး တမ့ၢ်ဧါ. တုၤလၢတကလုာ်တကါသ့ၣ်နီၤ, ပမ့ၢ်သ့ၣ်ညါဝဲမိၢ်ပၢ်ကိးက့စူၤ, ပမ့ၢ်သ့ၣ်ညါမိၢ်ပၢ်တၢ်ဘျုးတၢ်ဖှိၣ်န့ၣ် တုၤလၢပမ့ၢ်သံဝဲတဘျီန့ၣ် တကါမုၢ်တကါခွါသ့ၣ်နီၤ, ပက့ၤအိၣ်ခူၣ်ကဘၣ်ဝဲလၢသုးကတံၢ်နးကျါန့ၣ် တဲဝဲဒၣ် န့ၢ်ဘၣ်ဝဲဒၣ်စိာ်ဃၣ်လၢအပတီၢ်ထီလီၤ. တဲဝဲဒၣ် မ့ၢ်ဂီၤန့ၣ် ပမ့ၢ်စ့လဲၤဝဲဒၣ်သံသရာန့ၣ် တကါမုၢ်တကါခွါသ့ၣ်နီၤ, ပမ့ၢ်ကက့ၤတၢလီၤဝဲဒၣ်ပှၤကညီန့ၣ် ကဲဘၣ်ဝဲဒၣ်လၢသထ့ဖိခွါလီၤ. ကဲဘၣ်လၢကၠီၤလိၣ်ကၠီၤပၤလီၤ. ကဲ သုတဘၣ်သးကဲဘၣ်သးတဘၣ်န့ၣ်, ကၠီၤပၤသုတဘၣ်သးကဲဘၣ်သးယၤ, သထ့ဖိခွါမး သုတဘၣ်သးကဲဘၣ်သးယၤ, သထ့မး သုတဘၣ်သးကဲဘၣ်သးယၤ, မ့ၢ်ဘၣ်သးကဲန့ၣ် ဘၣ်သ့ၣ်ညါမနုၤဒုတမံၤလဲၣ်. သုမၤတကဲယၤ, တၢ်ညီကီးလီၤ တကါမုၢ်တကါခွါသ့ၣ် တမ့ၢ်ဧါ. တၢ်န့ၣ် တကါမုၢ်တကါခွါ တၢ်လၢပကဲလီၤပှၤကညီအံၤနီၤ, ဘၣ်မနုၤလဲၣ်န့ၣ်နီၤ တၢ်လၢပှၤကဲဘၣ်သထ့ ကဲဘၣ်ကၠီၤပၤဖိခွါ သထ့ဖိခွါန့ၣ် ပဘၣ်သးကဲဘၣ်သးကိးဂၤဒဲးလီၤ တကါမုၢ်တကါခွါသ့ၣ်. ဘၣ်သးကဲသနာ်က့သ့ၣ်န့ၣ် တကါမုၢ်တကါ တကဲဘၣ်ကိးဂၤဒဲးဘၣ်, ကဲဘၣ်ကိးဂၤဒဲးဧါ. မ့ၢ်ဘၣ်သးကဲဘၣ်သးတဂၤတဂၤန့ၣ် ဘၣ်မၤယါလဲၣ်. မိၢ်ပၢ်ကိးက့န့ၣ် ဘၣ်သ့ၣ်ညါဃီ တဘၣ်သ့ၣ်ညါဘၣ်ဃီဧါ, ဘၣ်နီၣ်ဃီ တဘၣ်နီၣ်ဘၣ်ဃီဧါ. အဃိမ့ၢ်န့ၣ် ပတကါမုၢ်ပတကါခွါသ့ၣ် တဂီၤမုၢ်ညါန့ၣ် ပမၤဘူၣ်ဝဲဒၣ်မနုၤလဲၣ်. ပမၤဘူၣ်န့ၢ်ဝဲဒၣ်ပမိၢ်ပပၢ်အတၢ်တမ့ၢ်ဧါ. ဘၣ်န့ၣ် ပဘၣ်မၤဘူၣ်န့ၣ် ပမိၢ်ပပၢ်န့ၣ် လၢပဖီခိၣ်န့ၣ် ဂုဏ်ကျေးဇူးတရား တၢ်ဘျုးတၢ်ဖှိၣ်န့ၣ် ပမၤဘူၣ်ဝဲဒၣ်အဃိမ့ၢ်န့ၣ် တကါမုၢ်တကါခွါသ့ၣ် ဒ်သိးပတၢ်လိၣ်ဘၣ်လီၤကီဝဲဒၣ်တမံၤတမံၤန့ၣ် ကဲလိၣ်တၢ်န့ၣ် ပှဲၤထီၣ်ဘၣ်တပှဲၤထီၣ်ဘၣ်ဃီဧါ. အဃိမ့ၢ်န့ၣ် တၢ်လၢပမိၢ်ပပၢ်ကျေးဇူးတရားန့ၣ် ပကွၢ်ဒုးအီၣ်ဒုးအီမိၢ်ပၢ်န့ၣ် ပလုၢ်အီၣ်ဝဲဒၣ်မိၢ်ပၢ်န့ၣ် တကါမုၢ်တကါခွါသ့ၣ် ပန့ၢ်ဘၣ်ဝဲဒၣ်အကျိၤတရားန့ၣ် ပှဲၤဘၣ်လဲၣ်. တဲကိးဂၤဒဲးပှဲၤဘၣ်လဲၣ်. တၢ်ပစံးသုတမ့ၢ်နီတမံၤဘၣ် ဒ်သိးသုကသ့ၣ်ညါန့ၣ် တကါမုၢ်တကါခွါသ့ၣ် မ့ၢ်ဧါ. မ့တမ့ၢ်ဘၣ်ယၤ အဝဲတသ့ၣ်ညါဝဲ တကါမုၢ်တကါခွါသ့ၣ် မ့ၢ်ဧါ. မၤဘူၣ်ဒီးမၤဘူၣ်ဒၣ်လံ မ့ၢ်ဧါ. ကျဲတဘိန့ၣ်လဲၤဒ် မ့ၢ်အဖုၣ်အထီအတကျၢၤဘၣ် မ့ၢ်ဧါ. တၢ်လၢနပိာ်ကျဲတဘိန့ၣ် ဘၣ်သ့ၣ်ညါဃီ တဘၣ်သ့ၣ်ညါဘၣ်ဃီဧါ. ပိာ်ဒုးပိာ်ကျဲလီၤ. တသ့ၣ်ညါကျဲမ့ၢ်ကျဲအဖုၣ်အထီအကျဲန့ၣ် က့ၣ်အိၣ်ဝဲသိးလဲၣ် ပမ့ၢ်တသ့ၣ်ညါဘၣ်န့ၣ် ကဲတကါမုၢ်တကါခွါသ့ၣ် တၢ်ကီတၢ်ခဲအါန့ၢ်ဘၣ်ဃီတအါဘၣ်ဃီဧါ. ဒ်သိးတအါဘၣ်န့ၣ် ပပိာ်ကျဲန့ၣ် ဘၣ်သ့ၣ်ညါဃီ တဘၣ်သ့ၣ်ညါဘၣ်ဃီဧါ. ဘၣ်သ့ၣ်ညါ တကါမုၢ်န့ၣ် ဒီးကသ့ၣ်သ့ၣ်ဘၣ်သ့ၣ်ညါကသ့ၣ်ယံၤလီၤ အမိၢ်ဖါ ကမ့ၢ်ဧါ. အဃိမ့ၢ်န့ၣ် တကါမုၢ်တကါခွါသ့ၣ် ပမၤဘူၣ်မၤဘါတၢ်လံမး ကဲ ပကန့ၢ်ဘၣ်အကျိၤတရားယါန့ၣ် ပမိၢ်ပပၢ်န့ၣ် တကါမုၢ်တကါခွါသ့ၣ်နီၤ ပမ့ၢ်မၤဘူၣ်န့ၢ်တၢ်သ့ၣ် ပမ့ၢ်နီၣ်ဝဲဒၣ်ဂုဏ်ကျေးဇူးတရားန့ၣ် ပကန့ၢ်ဘၣ်ဝဲဒၣ်အဘျုးယါန့ၣ်ယါန့ၣ် တကါမုၢ်တကါခွါသ့ၣ် တၢ်ထီၣ်န့ၣ် အရ့ဒိၣ်ဃီအရ့တဒိၣ်ဘၣ်ဃီဧါ. အဃိမ့ၢ်န့ၣ် တဂီၤမုၢ်ညါန့ၣ် ပမၤဘူၣ်န့ၢ်ဝဲဒၣ်ပမိၢ်ပပၢ်တၢ်အံၤန့ၣ် တကါမုၢ်တကါခွါသ့ၣ် ပန့ၢ်ဘၣ်ဝဲဒၣ်အကျိၤတရားပှဲၤဘၣ်လဲၣ်. သၢဘၣ်န့ၣ်တဲ နံပါတ် 1 သၢဘၣ်န့ၣ် နံပါတ် 1 တဘၣ်န့ၣ်မနုၤတမံၤလဲၣ်. ဘၣ်လုၢ်အီၣ်တဲ မ့ၢ်ဧါ, ဘၣ်လုၢ်အီၣ်မိၢ်ပၢ်လၢအဂ့ၤလၢအဝါ မ့ၢ်ဧါ. မ့ၢ်ဃီန့ၣ် ခံထံၣ်ထံၣ်မနုၤတမံၤလဲၣ်. ပှၤအီၣ်အိၣ်ပတြၢၤဘၣ်လၢအဂ့ၤန့ၣ်တမံၤ မ့ၢ်ဧါ. မ့ၢ်ဃီန့ၣ် သၢထံၣ်တထံၣ်န့ၣ်မနုၤတမံၤလဲၣ်. မ့ၢ်သံဝံၤန့ၣ် န့ၢ်ဘၣ်စိာ်ဃၣ်လၢအဂ့ၤန့ၣ်တမံၤ, သံဝံၤန့ၣ် န့ၢ်ဘၣ်မနုၤတမံၤလဲၣ်. သုဘၣ်သးလၢသုစိာ်ဃၣ်လၢအအၢဂီၢ်ဧါ. ပဘၣ်သးလၢဂ့ၤကိးဂၤဒဲးလီၤ မ့ၢ်ဧါ. အဃိမ့ၢ်န့ၣ် ပတဂၤမုၣ်တဂၤခွါသ့ၣ်နီၤ တဂီၤမုၢ်ညါန့ၣ် တဂၤမုၣ်တဂၤခွါက့ၤတလၢဝဲဒၣ်လၢ ဖုနီၢ်ဆံးဖံနီၢ်ဆံးဒီးနီၤ အိၣ်တီၢ်လီၤတဲာ်ဝဲဒၣ်အဖိအလံၤနီၤ ပုၢ်ဝဲၢ်ဆွေမျိုးခဲလၢာ်ခဲဆ့နီၤ ပ့ၤတမီၢ်န့ၢ်ဝဲဒၣ်သီမုၣ်သီခါဝံၤလီၤန့ၣ် လၢတၢ်အီၣ်တၢ်အီသ့ၣ်လၢလၢပှဲၤပှဲၤမၤဘူၣ်လီၤန့ၢ်ဝဲဒၣ်လီၤလံဒီး တမုၢ်တကိးလၢအယံာ်လၢအဘူးန့ၣ် တဂၤမုၣ်တဂၤခွါသ့ၣ် လၢတၢ်အီၣ်တၢ်အီဒီး ပအဲၣ်ခါကွံမံဝဲဒၣ်အဃိန့ၣ် တဂၤမုၣ်တဂၤခွါသ့ၣ် ဒါနဘူၣ်ချံအီၤဒီးန့ၢ်ဘၣ်ဝဲဒၣ်လံလီၤ. ပန့ၢ်ဘၣ်ဒၣ်ဝဲဒၣ်ဘူၣ်ချံဘါချံတဖၣ်န့ၣ် ဒ်သိးဖုနီၢ်ဆံးဖံနီၢ်ဆံးတၢ်နီၤ မ့ၢ်န့ၢ်ဘၣ်ဝဲဒၣ်စိာ်ခၣ်မ့ၢ်တဂ့ၤဘၣ်ဒီး တနံၤညါန့ၣ် ပနီၤလီၤန့ၢ်ဘူၣ်ချံဘါချံဒီး တဂၤမုၣ်တဂၤန့ၢ်ဘၣ်လၢဝဲအီၣ်ဘၣ်လၢဝဲန့ၣ် ဆုတောင်း အာရုံပြုကြန့ၣ် ဝံၤတဘျီန့ၣ် တဂၤမုၣ်တဂၤခွါသ့ၣ် တဂီၤမုၢ်ညါန့ၣ် ကိးဒံကိးဂၤဒဲး ပဟဲကနၣ်ဝဲဒၣ်သရၣ်တဂီၤန့ၣ် အိၣ်ဆူၣ်အိၣ်ချ့ဝဲဒီး လၢပလိၣ်ဘၣ်လီၤကီဝဲဒၣ် သံလၢတဒု ပှၢ်လၢတဒု စးလၢဒု ကိးန့ၢ်ဘၣ်န့ၣ် ညီညီပှၢ်ပှၢ်န့ၣ် န့ၢ်ဘၣ်လၢ ကိးဒံကိးဂၤဒဲးလၢအခီတက့ၢ်. ကဲ ကး ကဝံၤမးနီၤ ဘူးလီၤထံ, ကး ကးကဒီးဝဲမး ဘူးလီၤထံ. သးဒူကိးဂၤဒဲး, သးဒူ, သးဒူ, သးဒူ. သးဒူကိးဂၤဒဲးနီၤ, သးဒူ, သးဒူ, သးဒူ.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  ကဲနီၤ ပကဘိလီၤထံ ရဲၣ်လီၤထံနီၤ, တဂၤမုၣ်တဂၤခွါသ့ၣ် ဖဲမၤဘူၣ်မၤဘါတၢ်တဂီၤ ပကနၣ်ဘၣ်သရၣ် 5 မံးနံး 10 မံးနံးမ့ၢ်ဂ့ၤနီၤ, ဘူၣ်ချံဘါချံဒၣ်အံၤ ဒ်သိးဝဲဒၣ်ကန့ၢ်ဝဲဒၣ်ပှဲၤသိးပှဲၤသိးန့ၣ် ပကနီၤလီၤဝဲနီၤ. ကဲ ကဲ မၤပိာ်ခံကိးဂၤဒဲးနီၤ. အရှင်ဘုရား, ဘုရားတပည့်တော်, တပည့်တော်မတို့သည် တင်ပူၤမက ဘုံသုံးဝ၌ ကျင်လည်ကျက်စား သွားလာ၍ နေကြကုန်သော သတ္တဝါတို့အား အိုနာသေ ဒုက္ခတို့ဖြင့် မမြဲသောအဖြစ်၊ ဆင်းရဲသောအဖြစ်၊ မိမိအလိုသို့ မလိုက်အပ်ကုန်သည်၏ အဖြစ်သို့ နှလုံးသွင်း ဆင်ခြင်၍ ဘဝတစ်ပါး ပြောင်းရွှေ့သွားသော ဖုနော့ချစ်, ဖံနော့ချစ်အား ရည်စူး၍ ကောင်းရာမွန်ရာ သုဂတိဘုံဘဝသို့ ရောက်ရပါစေခြင်း အကျိုးအငါ ဤကောင်းမှုသည် တရဏဂုံ သုံးပါးနှင့် ငါးပါးသီလကို ခံယူ စောင့်တည်ပြီး၍ ဤလှူဒါန်းဖွယ်ရာ အဖြာဖြာသည် ရေစက်သွန်ချ၍ အရှင်ဘုရားတို့အား အသီးအသီး ပိုင်းခြား၍ လှူဒါန်းကြပါကုန်၏။ အရှင်ဘုရား၊ ဤကုသိုလ်ကောင်းမှုသည် ဘဝတစ်ပါး ပြောင်းရွှေ့သွားသော ဖံနော့ချစ်, ဖုနော့ချစ်သည် နတ်၌ဖြစ်သော ဥယျာဉ်ဗိမာန် ပဋိသဘင် အစရှိသည်ကို မုချမသွေ ခံစားရပါလိုကုန်၏။ အရှင်ဘုရား၊ ဘုရားတပည့်တော်တို့လည်းပဲ အိုခြင်းကင်းရာ၊ နာခြင်းကင်းရာ၊ သေခြင်းကင်းရာ မြတ်နိဗ္ဗာန်သို့ လျင်မြန်စွာ မျက်မှောက်ပြုရပါလို၏။ အရှင်ဘုရား၊ ဤကုသိုလ်ကောင်းမှု အဖို့ဘာဂကို အထူးအားဖြင့် ဘဝတစ်ပါး ပြောင်းရွှေ့သွားသော ဖီးနောက်ချေ ဖီးနောက်ချေအား အမျှအမျှ ပေးဝေပါကုန်၏။ အမျှရ၍ ကိုယ်စိတ်နှစ်ဖြာ ကျန်းမာချမ်းသာကြသည်။ အမျှရ၍ ကိုယ်စိတ်နှစ်ဖြာ ဝမ်းမြောက်ဝမ်းသာ ဖြစ်ကြပါစေသော။ ကဲ အားလုံးအမျှနော်။ အားလုံးကြားကြသမျှ အမျှအမျှ ယူတော်မူကြပါကုန်လော။ သာဓု သာဓု သာဓု။ အားလုံးကြားကြသမျှ အမျှအမျှအမျှ ယူတော်မူကြပါကုန်လော။ သာဓု သာဓု သာဓု။ အားလုံးကြားကြသမျှ အမျှအမျှ ယူတော်မူကြပါကုန်လော။ သာဓု သာဓု သာဓု။ ကဲ ပကလီၤကမျၢၢ်လီၤသီခါနီၤ. ကဲ မၤပိာ်က့ၤ သၢဘါယရနံၤ မိၢ်တပၢ်တရၣ်သမါ စုစည်းဘိပာ်ကဲဖီၣ်ဖး ပူဇော်ကလီၤထီၣ်ဝဲဒၣ်လံ။ သဗ္ဗိန္ဒြိယော ဝိဝဇ္ဇန္တု သောကော ရောဂော ဝိနဿတု မါတေ ဘဂဝန္တော တရံယ သုခိ ဒီဃာယုကော ဘဝ။ အဘိဝါဒနသီလဿ နိစ္စ ဝုဍ္ဎပစာယိနော စတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဗလံ။